Hello, အိၣ်ဆူၣ်အိၣ်ချ့ ယပှၤကလုာ်ကညီဖိ, တနံၤညါအံၤန့ၣ်ဒီး တံသုကယဲၢ်ကွၢ်ဘၣ်တၢ်အိၣ်သးဖျါထီၣ်လၢ media, လၢ YouTube channel ပူၤမ့ၢ်ဂ့ၤ, လၢ media မ့ၢ်ဂ့ၤ, လၢ TikTok ပူၤမ့ၢ်ဂ့ၤ, လၢတၢ်အါမံၤ, မ့မ့ၢ်ဆၣ်သနံးအံၤတၢ်ပိာ်ထီၣ် လီၤဆီဒၣ်တၢ်ပဝဲပှၤကညီဖိတကလုာ်အံၤ နးနးယၤယၤ, ယအဲၣ်ဒိးတဲ ယဲဒၣ်ယတၢ်ကူၣ်ဘၣ်ကူၣ်သ့အပတီၢ်တအိၣ်ဘၣ်. ပှၤမ့ၢ်ထံၣ်လီၤဘၣ်ယၤဒ်ပှၤသ့ၣ်ညါလီၤ. ပှၤလၢအအိၣ်ဘၣ်ဒီးယၤလၢဒူသဝီလၢအဘူးတံၢ်ဒီးယၤဒ်သ့ၣ်ညါယဂ့ၢ်ယကျိၤလီၤ. ယတမ့ၢ်ပှၤသ့ပှၤဘၣ်, ယတမ့ၢ်ပှၤဂဲၤထံရူၢ်ကီၢ်သဲးနၢ်ပၢၢ်ထံကီၢ်တၢ်ဒုးတၢ်ယိာ်ဘၣ်. ဒီးယအဲၣ်ဒိးတဲယဒီပုၢ်ဒီဝဲၢ်လၢကီၢ်ပူၤကီၢ်ချၢ ထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ကယဲၢ်မ့ၢ်ယပှၤကညီဖိတၢ်လီၢ်ကီတီၤဒဲးမ့ၢ်ဂ့ၤန့ၣ်ဒီး ယအဲၣ်ဒိးတဲ ဖဲယကွၢ်ဘၣ် လၢယတဲလီၤတၢ်လၢ YouTube channel ပူၤန့ၣ်ဒီး ဒီပုၢ်ဒီဝဲၢ်တနီၤ comment ဝဲလၢ တကျၢၤသံဘၣ်တဲဒၣ် မီၤလီၤတၢ်ကါန့ၣ်တဂ့ၤ, တဲအါတၢ်ကါန့ၣ်တဂ့ၤ အဘျုးတအိၣ်ဘၣ်. ဒီးမ့ၢ်လီၤ ယတူၢ်လိာ်သ့ ဘၣ်မနုၤလဲၣ်, ပှၤအါဂၤအတၢ်ကွၢ် ပှၤအါဂၤတၢ်ကနၣ်ဒီး ပတူၢ်လိာ်သ့လီၤ. နာ်က့ယသးအိၣ်တဲယဒီပုၢ်ဒီဝဲၢ် လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ထံဆၢကီၢ်ဆၢမ့ၢ်ဂ့ၤ ယအဲၣ်ဒိးတဲကါအံၤကနၣ်ပၠးကွၢ် မ့ၢ်ဘၣ်ဒီးဟံးန့ၢ်အီၤန့ၣ် မ့ၢ်ကမၣ်ဒီးတၢၢ်ကွံာ်. အဃိသတးန့ၣ်ဒီး ပတၢ်သ့တၢ်လၢ်မ့ၢ်အိၣ်ဖဲလဲၣ်အိၣ်အိၣ်, ဒီးပတၢ်ဂံၢ်ဆူၣ်ဘါဆူၣ်မ့ၢ်အိၣ်ဖဲလဲၣ်အိၣ်အိၣ်, တၢ်ဆၢကတီၢ်ခဲအံၤန့ၣ်ဒီး အါတက့ၢ်လၢ ပှၤကူၣ်တၢ်သ့တဂၤန့ၣ် တပာ်ဖျါထီၣ်တၢ်အိၣ်ဒီးအီၤဘၣ်. ပဟ့ၣ်လီၤတၢ်ဒိပအိၣ်လၢကစၢၢ်ခိၣ်ကလိကျါန့ၣ်ဒီး ပမိၢ်ပၢ်ဖံဖု အမ့ၢ်ဖီအီၣ်ဖီကသူဟီၣ်ဘီၣ်, အမ့ၢ်ဖီအီၣ်အဒိ ဖီအီၣ်ဆီညၣ် လဲၤဖီဘၣ်ဒီးဘၣ်ကအၢ, ဖီအီၣ်ဆီညၣ်ဖီဘၣ်ဒီးလူၢ်ခ့ဒီး, ဖီအီၣ်ဆီညၣ်ဖီဘၣ်ဒီးဘီၣ်န့ၣ် နကစၢ်ကွၢ် နဖီအီၣ်တၢ်မနုၤလဲၣ်. အတတဲနၤလၢသးဖီအီၣ်ဆီညၣ်ဘၣ်, တဲဝဲဒၣ်လၢသးဖီအီၣ်လူၢ်ခ့ဒီး, မ့ၢ်ဖီအီၣ်ဝဲဒီးဘၣ်ဖုးဒီးတဘၣ်ဒီး တဲဝဲသးဖီအီၣ်တဘၣ်ဒီး, မ့ၢ်ဖီအီၣ်ဘၣ်ဖုးဒီးဘီၣ် တဲသးဖီအီၣ်ဘီၣ်လီၤ. အဃိပသးပှၢ်တဲတၢ်အီၣ်လၢာ်န့ၣ် တၢ်အီၣ်န့ၣ်ပအီၣ်လၢာ်အီၣ်ညီဒီး တၢ်ကတိၤန့ၣ် ပတိၤလၢာ်အီၤတသ့ဘၣ်မး. အဃိသတးန့ၣ်ဒီး ယထံၣ်ဘၣ်လၢ social media ယပှၤကလုာ် ခံခီယၢ်ပၤလၢာ်လီၤ. ပတဟ့ၣ်တၢ်ဆူဘၣ်တခါန့ၣ်ဒီး မ်ပကဟ့ၣ် ပမ့ၢ်သးဟ့ၣ်အီၤဆူန့ၣ် ပဟ့ၣ်အီၤလၢ တၢ်ကူၣ်သ့, ပမ့ၢ်သးဟ့ၣ်တၢ်ဆူန့ၣ် ပကဟ့ၣ်အီၤလၢတၢ်ကူၣ်သ့. ပမ့ၢ်တဟ့ၣ်အီၤလၢတၢ်ကူၣ်သ့ဘၣ်န့ၣ်ဒီး ပှၤမ့ၢ်န့ၢ်ပတၢ်ကူၣ်သ့ဘျီန့ၣ်ဒီး ပကဲထီၣ်က့ၤပှၤအဆူန့ၣ်သ့လီၤ. အဝဲန့ၣ်ဒီး တၢ်လဲၤမူခိၣ်နမ့ၢ်ဒဲမ့ၢ်လွဲနာ်က့တလွဲဘၣ်. တၢ်ကူၣ်သ့လၢအိၣ်ဒီးနၤ နမ့ၢ်ဟ့ၣ်အီၤဆူန့ၣ် နဘၣ်ဟ့ၣ်အီၤလၢတၢ်ကူၣ်သ့. နတၢ်ကူၣ်သ့အိၣ်ဒီး နတဟ့ၣ်တၢ်ဆူဘၣ်န့ၣ် နဟ့ၣ်တၢ်ဆူလၢတၢ်အိၣ်ဖျါန့ၣ်ဒီး မ့ၢ်ဒၣ်တၢ်တခါလၢနတူၢ်ဆူလီၤနသးလၢနဒုၣ်ဒါစုပူၤလီၤန့ၣ်ဒီး အဝဲန့ၣ်ဒီး တၢ်လဲၤမူခိၣ်နဒဲတလွဲဘၣ်. ဘၣ်မနုၤအဃိယတဲကန့ၣ်လဲၣ်န့ၣ်နီၤ ပထံၣ်ဘၣ်လၢမ့မ့ၢ်ဆါတနံၤအံၤ ပှၤတဲဝဲလၢ KTLA န့ၣ် ပကမၤလၢအပျိာ် ပှၤတနီၤ comment တၢ်န့ၣ် ပကမၤလၢအပျိာ် ပကပာ်တ့ၢ်လၢကီၢ်ချၢလီၤ. ကီၢ်သူလ့ၤသုးမုၢ်ဒိၣ်န့ၣ် ကဘၣ်အိၣ်တ့ၢ်လၢကီၢ်ချၢလၢကီၢ်ပူၤန့ၣ် ပကမၤလၢအပျိာ် သုတၢ်ကူၣ်တၢ်မီၢ် သုတၢ်စံးတၢ်ကတိၤ တဂၤဒီးတဂၤလၢ media န့ၣ်ဒီး ဆၢကမိၣ်က့ၤမ့ၢ်ထံမး ဒီပုၢ်ဝဲၢ်ကညီဖိ, ပမ့ၢ်ကလုာ်ဒူၣ်ဖးဒိၣ်, ပကကြၢးကီးဒီးတၢ်ဆိၣ်ဂ့ၤအိၣ်မူကီးလၢအကြၢးတၢ်ဆိၣ်ဂ့ၤကျဲမး, ဒီးမ့ၢ်ပျုၢ်တဂၤဒီးဆှါဒံးကီးတဂၤ, ပျုၢ်ခံဂၤလၢာ်ဘျီ ပှၤသူအီၤတသ့လၢၤဘၣ်. အဃိသတးန့ၣ်ဒီး မတၤကကဲပှၤပျုၢ်လဲၣ်, ဒီးမတၤကကဲပှၤဆှါလဲၣ်န့ၣ်, အိၣ်ဒၣ်လၢနီၢ်ကစၢ်တၢ်ဆၢတဲာ်အဖီခိၣ်, နီၢ်ကစၢ်တၢ်ဃုထၢအဖီခိၣ်လီၤ. ယဲဒ်ယမ့ၢ်ကမျၢၢ်တဂၤလီၤ, ယတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ဒီးယတမ့ၢ်ပှၤဂဲၤထံဂုၤကီၢ်သဲး ယတနၢ်ပၢၢ်တၢ်ဒိၣ်တၢ်ယိာ်လၢထံဂုၤကီၢ်ဝီဘၣ်. ဘၣ်ဆၣ်နာ်က့ ယမ့ၢ်က့ၤကွၢ်လၢပှၤ media တၢ်အိၣ်ဖျါအံၤဒီး ပပျုၢ်ဒၣ်ခဲလၢာ်လီၤ, ပှၤဆှါတအိၣ်နီတဂၤလၢၤ, ယၤနာ်က့ ယကကဲပှၤပျုၢ်က့ၤလီၤ, ယတဆှါလၢၤက့ၤဘၣ်. အနီၢ်နီၢ်ပှၤဆှါန့ၣ်ဒီး အတၢ်အိၣ်ဖျါန့ၣ်ဒီး ကဘၣ်လီၤဂာ်ဒ်ပှၤဆှါတၢ်အိၣ်ဖျါ. ပမ့ၢ်တဲ ပမ့မ့ၢ်ပှၤဆှါန့ၣ် ပမ့ၢ်တဲဒ်လဲၣ်တဲ, ပကျၢဂ့ၤတကျၢဂ့ၤ, ပမ့ၢ်တဲပှၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တဘျီတခီၣ်ပကတဲလၢပှၤတကျၢဘၣ်န့ၣ်ဒီး ထီဘိယတဲလံ ပှၤတဂၤန့ၣ် အမ့ၢ်တမၤဂ့ၤဘၣ်ပှၤန့ၣ် ကမၤဂ့ၤဘၣ်ပှၤလၢအကိၣ်ဃၢၤ, ပှၤလၢအိၣ်ဘူးအိၣ်တံၢ်ဝဲ မ့ၢ်မၤဂ့ၤမၤဝါဘၣ်ဝဲဒီး ပစုမ့ၢ်တလီၤပလိာ်ဃုာ်ဒီးအီၤဘၣ်န့ၣ်ဒီး ပကတဲပှၤတဂၤလၢတကျၢဘၣ်န့ၣ် ပတဲတသ့ဘၣ်. အမ့ၢ်ဝံၤဆၢထၢၣ်ဘၣ်ပှၤလီၢ်ဃံၤတဂၤဒီး ပဝဲပတမ့ၢ်တဝံၤဆၢထၢၣ်ဘၣ်လၢအထီသီန့ၣ်ဒီး ပမ့ၢ်စံးလၢအတကျၢၤဒၣ်န့ၣ် အတကျၢၤဘၣ်န့ၣ်ဒီး မ့ၢ်ဒၣ်တၢ်ခါလၢ ပထံၣ်ဒိၣ်လီၤပသးဒီး ပထံၣ်ဆံးပှၤဂၤန့ၣ်ဒီး မ့ၢ်ဒၣ်တၢ်တခါလၢ တၢ်ကမၣ်လၢပဝဲပဂီၢ်လီၤ. အဃိသတးန့ၣ်ဒီး ယအဲၣ်ဒိးတဲခဲအံၤန့ၣ်ဒီး ဒီပုၢ်ဒီဝဲၢ် ပမ့ၢ်ကညီဖးဒိၣ် ပမ့ၢ်ပှၤကလုာ်ဖးဒိၣ်ညါ ဒီးပတၢ်ဂဲၤလိာ်ထံဂဲၤလိာ်ကီၢ်ယၤအနံၣ်အါလါအါလံ တမ့ၢ်တၢ်ခံသီသၢသီဘၣ်. ဒီးမ့ၢ်ပျုၢ်ကီတဂၤဒီးဆှးဒံးကီတဂၤ, ဒီးမ့ၢ်ဆှးဒံးကီတဂၤဒီး သုတလိာ်ကိးက့ၤဆီတဂ့ၤ, တၢ်လၢတၢ်လိာ်ကိးဟီန့ၣ် အတဂၤတၢ်ဘၣ်. အဃိသတးန့ၣ်ဒီး ယမ့ၢ်က့ၤကွၢ်က့ၤတဘျီလီၤန့ၣ်ဒီး ယဆိကမိၣ်အီၤဖးကီ, ပမ့ၢ်ပှၤကညီတကလုာ်အံၤန့ၣ်ဒီး မ့ၢ်ပအိၣ်လီၤထဲပှၤပျုၢ်လဲၤလဲၤလၢ်, ယမ့ၢ်ပျုၢ်လီၤယတဂၤဒီး ပှၤဂၤမ့ၢ်ဆှးဒီးယဆိကမိၣ် ကလဲၤဒံးကီအမံၤမ့ၢ်ပပျုၢ်လီၤခဲလၢာ်လီၤဟါ. ဒီးပှၤတနီၤနီၤ comment ပှၤလၢတဲဝဲဒၣ်လၢ မီၤလီၤတၢ်ဂ့ၤ တကျၢၤသံဘၣ် တကျၢၤငါဘၣ် ဒီးကါအံၤကါဘၣ်, ပမ့ၢ်တဲလၢတကျၢၤဘၣ်န့ၣ်ဒီး ဆိကမိၣ်ကထံမး, ပဝဲပဂဲၤလိာ်ပသ့တၢ်နံၣ် 70 ဘျဲၣ်န့ၣ် မ့ၢ်ပထံဖိကီၢ်ဖိအိၣ်ဘၣ်ကီးလၢ အလီၢ်အကျဲ တဘျီဘျီလံဧါ. အိၣ်ထဲပကအုကစွါလီၤ ပသုးမုၢ်သံၣ်ဘိသ့ၣ်, ပထံဖိကီၢ်ဖိသ့ၣ်, တၢ်တလၢတပှဲၤဒီး ဘၣ်မနုၤဃိလဲၣ်, ပပာ်ဒံးပာ်ကမၣ်လၢပသုးမုၢ်သံၣ်ဘိတသ့ဘၣ်, ပပာ်ဒံးပာ်ကမၣ်လၢပသုးမုၢ် ပထံဖိကီၢ်ဖိတသ့ဘၣ် တၢ်ဆၢကတီၢ်ခဲန့ၣ်, တၢ်လၢအရ့ဒိၣ်န့ၣ် တၢ်လၢတၢ်မၤနးမၤဖှီၣ်ပှၤ မၤသံမၤပှၢ်ပှၤ ဒုး ဟံးဖျိးဝဲလဲပှၤ ဒုးထံၣ်ပတၢ် ဒ်သိးပကအံးလိာ်ဆိးက့လိာ်သး ပကပူထီၣ်လီထီၣ်လိာ်သးန့ၣ်ဒီး အိၣ်ဒၣ်လၢ ပဒုၣ်ပဒါတဖုလၢ ပပှၤကလုာ်ဂဲၤလိာ်တ့ၢ်အီၤ 70 ဘျဲၣ်န့ၣ် မ့ၢ်ဒၣ်ဒုၣ်ဒါတဖုန့ၣ်လီၤ. ဒီးလၢဒုၣ်ဒါတၢ်ဂဲၤဖီခိၣ်န့ၣ်ဒီး ပဝဲကဒဲကဒဲ ပမ့ၢ်အီၣ်လိာ်ကသး အံးလိာ်ကသး တဲအါလိာ်သး သူၣ်ထီၣ်သးဟ့လိာ်ကသး တဂၤအံးလီၤသး တဂၤပျးထီၣ်သး တဂၤပျးထီၣ် တၢ်ဘူၣ်တၢ်လၢ်န့ၣ်ဒီး မတၤသးခုလဲၣ် ဒီးမတၤကမျၢၢ်လဲၣ် ဒီးမတၤကသူၣ်ပိၢ်သးဝးလဲၣ် အိၣ်ဒၣ်ပဒုၣ်ပဒါလီၤ. ပမ့မ့ၢ်ပှၤလၢဃံၢ်တၢ်ဘျဲးယူၢ်တၢ်နုၢ်ဒီး နကွၢ်လီၤတဘျီခီန့ၣ် နတဲတၢ်မၤတမုာ်လၢၤဘၣ်. မ့ၢ်ပှၤမိၢ်လၢဖးကိးဘျီ နကွၢ်လီၤဘျီ နတဲမၤတမုာ်ဘၣ်. ဘၣ်ဆၣ်နာ်က့ဒီး တၢ်ခွဲးတၢ်ယာ်အိၣ်ဒံးတစဲးဖိ, တၢ်ဆၢကတီၢ်ဒံးအိၣ်တစဲးဖိလၢ မ့ၢ်ပလီၢ်ကီပတၢ်ခွဲးတၢ် ပလီၢ်ကီလိာ်ပသးဧါ, မ့ၢ်ကညီဖိကဒဲဒဲန့ၣ် ကဘၣ်လီၢ်ကီလိာ်သး ဒီးလီၢ်ကီလိာ်သးန့ၣ်ဒီး ဒိးသန့ၤက့ၤနီၢ်တကစၢ် တဂၤတဂၤအတၢ်ဃုထၢလီၤ. ဒီးပမ့ၢ်တဲလၢ ပတကျၢၤသံဘၣ်, ပအိၣ်ဒီးပမီၤလီၤတၢ်လီၤ, ပတဲအါတဲဂီၢ်တၢ်လီၤ, ပတပှဲၤပီပူၤဘၣ်. က့ၤကွၢ်က့ၤတၢ်ပၢၢ်ဆၢ 70 န့ၣ်ဒီး ပထံဖိကီၢ်ဖိအံၤ လဲၤထီၣ်လဲၤထီထဲလဲၣ်. ဒီးပသုးမုၢ်သံၣ်ဘိလၢအဒုးတၢ်ယၤတၢ်န့ၣ် အတၢ်လၢတၢ်ပှဲၤအိၣ်ထဲလဲၣ်. လၢပဝဲပကဲမိၢ်ကဲပၢ်သ့ၣ်တဖၣ်န့ၣ်ဒီး ပဖိပလံၤမ့ၢ်တဲနါစိၤန့ၣ် ပဝဲမိၢ်ပၢ်န့ၣ် ပတၢ်ခွဲးတၢ်ခိၣ်လၢပဖိအလံၤဂီၢ်အိၣ်လံထဲလဲၣ်. ပကဘၣ်ဆိကမိၣ်တၢ်ဝဲန့ၣ် နာ်က့ဒီး နမ့ၢ်က့ၤထူၣ်က့ၤအကီကပၤဒီး ထံဖိကီၢ်ဖိမ့ၢ်ဂ့ၤ, လၢအလီၤမုၢ်ပြံပြါလၢတၢ်လီၢ်တတီၤတတီၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤန့ၣ်, နမ့ၢ်က့ၤထူၣ်က့ၤတယာ်က့ၤအီၤဒ်န့ၣ်, နမ့ၢ်ထူၣ်ကွၢ်လၢပ့ၣ်ကၠိမ့ၢ်ဂ့ၤ, နမ့ၢ်ထူၣ်ကွၢ်လၢ ကၠီၤကွၢ်လၢထံန့ၣ်ဒီး အပိာ်ထဲသိးသိးလီၤ. အပိာ်တလီၤအီၣ်နီ, အပိာ်တဖှံဃၢဘၣ်. လၢတၢ်တဖှံဃၢအဖီခိၣ်န့ၣ် မ့ၢ်တဖှံဃၢဘၣ်လၢတၢ်ဃူတၢ်ဖိးအကျဲ, မ့ၢ်တဖှံဃၢလၢတၢ် ထဲသိးတုၤသိးအကျဲန့ၣ် ကမ့ၢ်ဝဲတၢ်လဲၤထီၣ်လဲၤထီ. တၢ်ခဲတၢ်ပိာ်ထဲသိးလၢ တၢ်တဂိာ်ပျုၤတဂိာ်စှၤဒီးပသးပှၢ်တဲတၢ်, တၢ်ပိာ်ထဲသိးလၢတၢ်တဂိာ်ပျုၤတဂိာ်စှၤန့ၣ်ဒီး တၢ်လဲၤထီၣ်လဲၤထီအိၣ်ဝဲတန့ၢ်ဘၣ်. အအံၤဒၣ် ခဲဒၣ်နမ့ၢ်က့ၤကွၢ် နကၠီၤကွၢ်လၢကၠီၤပီၣ်တၢ် တယွဲၢ်နီတပၤခဲ, တယွဲၢ်နီတပၤဘၣ်. နမ့ၢ်က့ၤကွၢ်ခဲန့ၣ် ထံဖိကီၢ်ဖိ တနီၤန့ၣ်ဒီး ကတိၤဝဲဖဲအကတိၤဝဲမုာ် တဲဝဲဖဲအကတဲမုာ်, ဒီးတနီၤကျါဒီးယကွၢ် ကမ့ၢ်ကဲပှၤသ့လံာ်သ့လဲၢ် ပှၤသ့လံာ်ဒိၣ်လဲၢ်ထီ, ဒီးပှၤနၢ်ပၢၢ်နၢ်ယွၤတၢ်, ပှၤသ့ၣ်ညါထံဂ့ၢ်ကီၢ်ဝီ, တၢ်မ့ၢ်အိၣ်ဖျါထီၣ်န့ၣ်ဒီးတလိၤလိာ်သးဒီး ပပှၤကလုာ်တၢ်မုၢ်န့ၢ်သးလီကျဲနီကဲး, အိၣ်ဖျါထီၣ်လၢတၢ်ပာ်ထီၣ်ထီသး, တၢ်စ့ၢ်ခီၣ်လိာ်သး, ဒ်သိးပတဲအပူၤကွံာ်န့ၣ် ပှၤလံၣ်ထီၣ်ကီဒီးမ့ၢ် တၢ်မဲတၢ်ဖီအမ့ၢ်ချံအကုဟါမ့ၢ် ယိၤဟီၣ်ကုဟါမ့ၢ် ကဲလီၤကဲဒီးပလါဖိလၢကီၢ်ဘိလိၤဖဲန့ၣ်ဒီး မၤဒီးလုၢ်သူသူလုၢ်ဂီၤဂီၤ, ဘျီန့ၣ်အံလီၤဒီးကီသးပှီၢ်လီၤကီသးနါပှၢ် တၢ်န့ၣ်ယဲယကွၢ်ကွၢ် ယမဲာ်ဆှးဒီးယမၤတဘၣ်ဒီး ယတအဲၣ်ဒိးတဲဘၣ်ဒီးယဘၣ်သးတဲ, ပှၤသးပှၢ်လ့ပျၢၤန့ၣ် လၢညါန့ၣ်န့ၣ် ပအိၣ်လၢညါတၢ်ဖီလၢ သ့ၣ်ခိၣ်မုၢ်ဒၢလၢညါပကိး မူကျၢၤဖု မူကျၢၤဖု, ပှၤကျါန့ၣ်နကွၢ် အဘ့ၣ်လါနီၢ်ကွဲးဧါ, အဘ့ၣ်ကံၣ်ဃ့နီၢ်ကံကိးဧါ, မ့ၢ်သးပျၢ်ထီၣ်နီၢ်ကီၢ်အသးဒၣ်နကွၢ် ပှၤစုညါသးဖျါထီၣ်တပှဲၤ အချၢဃံအသးနါပှၤတၢ်ကျါန့ၣ် နမၤလီၤလၢ တၢ်မ့ၣ်အူမၤအီၣ်တနံၤဒီး အသံ ပှၤတကုၢ်အီၤဒီး အမၢလီၤအသးပှၤသံဒီးဘၣ်န့ၣ် တချုးလၢအသံမၤလိာ်တံၢ်ဃာ်လၢအဖိလံၤတဘၣ်ကုၢ်သးတဂ့ၤ သုကုၢ်သးတအူဘၣ် ပှၤခူၣ်လီၤဝဲအီၤလီၤဒီး ပှၤသူခိၣ်နာ်က့ ပှၤဟူအီၤဝံၤပှၤခူၣ်လီၤလီၤ ပှၤသူခိၣ်န့ၣ် အါတက့ၢ်လၢအသံလီၤ ပှၤကုၢ်အီၤဒီး သ့ၣ်ဖိဘၣ်ကဆီယူဝဲ ကဆီယူဝဲအအံၤ ဖီၣ်ဆံးခါဒီး အဝဲဖီၣ်ဝဲဖီၣ်ဝဲဖျီဖျါလီၤဒီး ပှၤကျါန့ၣ် သ့ၣ်ဖိဒၣ်လိပာ်ဘၣ်ဃးဒီးအနီၢ်ကစၢ် ပှၤသးပှၢ်လ့ပျၢၤတၢ်ဂ့ၤတၢ်ဝါအိၣ်မးတအိၣ်ဖျါထီၣ်လၢခိဘၣ်. ဒီးအဟါနာ်က့ နတဆိကမိၣ်လၢပှၤအပံအကါပှၤကျၢၤအမးဘၣ်. ဟးလီၤဒ်သိးဆီကၠိၣ်ဖုလီၤ. တၢ်လၢတၢ်ဂ့ၤတၢ်ဝါတလိၣ်နပာ် တၢ်လၢတၢ်ဂ့ၤတၢ်ဝါနတအိၣ်ဖျါထီၣ်လၢခိ တၢ်မျၢ်ထးသံ ထူလၢမ့ၢ်အိၣ်ဖျါလၢခိမ့ၢ် ပှၤဟီၣ်ခိၣ်ဖိသးနၢ်သုနွံပှဲၤအလိၤအသး တၢ်လၢတၢ်ဂ့ၤတၢ်ဝါန့ၣ်တဘၣ်အိၣ်ဖျါလၢခိဘၣ်. အဃိသတးန့ၣ်ဒီး ယအဲၣ်ဒိးတဲ ပှၤကူၣ်ဘၣ်ကူၣ်သ့ ပှၤသူၣ်စၢ်သးဘီၣ်လၢမုၢ်မဆါတနံၤလၢ ထံချၢကီၢ်ချၢ သုမ့ၢ်သးအိၣ်သုပှၤကလုာ်နီၢ်နီၢ်န့ၣ်ဒီး ပှၤကတဲဘၣ်စၢၤဝဲဒၣ်ဟီ သုကျၢမ့ၢ်ဂ့ၤ သုတကျၢမ့ၢ်ဂ့ၤ ပှၤမ့ၢ်တဲလၢသုမီၤတၢ်ဒ်ထွံၣ်မံၤတဆီ တဘၣ်ဖံးဆဲပှၤကညီလၢ media တဂ့ၤ. ပာ်အီၤဒ်သိး သုကဲထီၣ်ဒီတဘ့ၣ် မ့တမ့ၢ်သုကဲထီၣ်နးတဘ့ၣ်လၢတၢ်ကျ့သု, တၢ်ကျ့သုဒ်သိးတၢ်ကသူသုအဂီၢ်လီၤ. တၢ်မ့ၢ်ကျ့သု သုမ့ၢ်လီၤပှဲၤဝံၤ သုမ့ၢ်လီၤမုၢ်ပြံပြါအံၤ သုဟးဂီၤဟးဂီၤဘျီန့ၣ် ကဲထီၣ်တၢ်ဒုးဒွဲၣ်စံးအဲလီၤ. ဖဲပှၤမ့ၢ်တဲသုလၢသုတကျိးသုတကျးအဆၢကတီၢ် ပှၤမ့ၢ်တဲလၢသုတဝါမုၢ်ဝါလါန့ၣ် သုဘၣ်သးခု ဒီးသုဘၣ်စံးထီၣ်ပတြၢၤအီၤဟီ တၢ်ဘျုးဒိၣ်မးလီၤ လၢသုတဲယၤလၢယတကျၢတခီန့ၣ် တၢ်ဘျုးလီၤ. ဘၣ်မနုၤလဲၣ် တၢ်ယတမၤစၢၤဘၣ်သုနီတမံၤဒီး သုတဲလၢယတကျၢယတူၢ်လိာ်လီၤ. မ့ၢ်လဲၣ် ဆ့တဘ့ၣ်ယတဒုးကူသု, မ့ၢ်နမီယတထၢနံၣ်န့ၢ်သု, ဒီးသုအံၤသုဆံးဒၣ်လဲာ် ယတကၠီအံၤကၠီဆံးဘၣ်ဒီး သုမ့ၢ်တဲလၢယတကျၢဘၣ်န့ၣ် ယအၢၣ်လီၤလီၤ. ဘၣ်မနုၤလဲၣ် ယတမၤစၢၤဘၣ်သုဘၣ်ဒီး သုတဲယၤသ့လီၤဘၣ်နီတမံၤဘၣ်. ဘၣ်ဆၣ်နာ်က့ဒီး ဖဲပှၤဂုၤပှၤဂၤပာ်ဖျါထီၣ်အတၢ်သူၣ်ထီၣ်သးဟ့, ပှၤဂုၤပှၤဂၤပာ်ဖျါထီၣ်အတၢ်သ့တၢ်ဘၣ်, ပှၤဂုၤပှၤဂၤပာ်ဖျါထီၣ်အတၢ်စိတၢ်ကမီၤန့ၣ်ဒီး ဒ်သိးမုၢ်တနံၤ တၢ်သ့ၣ်တဖၣ်န့ၣ်ဒီး ကဟဲက့ၤလၢသုခီၣ်ထံးဒီးကကိးဃာ်လီၤ ကဃ့ကညးတၢ်လၢသုအဂီၢ်န့ၣ် သုကဘၣ်မၤဒ်လဲၣ်. ကူၣ်သ့ဒ်ဂုၢ်ကဆှီဒ်ထိၣ်လွံၢ် တၢ်လၢ်ဖိလၢအအိၣ်ဒီးသုန့ၣ် သုတဘၣ်ပာ်ဖျါထီၣ်လၢ media တဂ့ၤ. သုမ့ၢ်ပာ်ဖျါန့ၣ် သုဒုၣ်သုဒါန့ၣ် 24 hour တမံခ့ဘၣ်. ပှၤတဖၣ်အံၤအကျဲကကတၢၢ် ယဘၣ်မၤဒ်လဲၣ်. ကူၣ်သုလၢထံကူၣ်ဝဲ ကူၣ်လၢ ကူၣ်သုလၢခိကူၣ်ဝဲ ကူၣ်လၢကလံၤန့ၣ်ကူၣ်ဝဲ, ကူၣ်ဝဲလၢဟီၣ်ခိၣ်ဖီလာ် ကူၣ်လၢဟီၣ်ခိၣ်ဖီခိၣ် ကူၣ်လၢပဲာ်လၢပူၤ ကူၣ်လၢကျဲအါဘိလီၤ. တၢ်လၢပဒုၣ်ပဒါန့ၣ် တမ့ၢ်ထဲလၢ အကမၤပှၤလၢ တၢ်စုတၢ်ကဝဲၤဒီး ကဒုးပှၤလၢကဘီသူဘီယူၤ ကဒုးပှၤလၢထဲးမ့ၢ်ထဲးကါဘၣ်. တၢ်သ့ၣ်တဖၣ်န့ၣ်န့ၣ် ပဘၣ်ပျံၤအီၤလီၤတအိၣ်ဘၣ်. ဘၣ်မနုၤလဲၣ် တၢ်လၢပဘၣ်ပျံၤအီၤတခါန့ၣ်ဒီး ဆှါကဘျံးလၢအစၢ်, ပှၤသးပှၢ်လၢတၢ်လၢဆှါကဘျံးလၢအစၢ်န့ၣ် ဘီကၢ်တၢ်ဃံ, လံာ်စီဆှံတဲစ့ၢ်ကီးလီၤ စံးဆၢတၢ်မုာ်မုာ်န့ၣ် ဘီဃာ်ကွံာ်တၢ်သးထီၣ်. သုမ့ၢ်ပှၤကူၣ်ဘၣ်ကူၣ်သ့ဧါ, ဒီးသုတၢ်စိတၢ်ကမီၤအိၣ်ဒီးသုဧါ, သုတၢ်သ့တၢ်ဘၣ်အိၣ်ဒီးသုဧါ, မ့ၢ်အိၣ်ဒီးသုန့ၣ် မၤဖျါထီၣ် သုကံၢ်သုဂီၤ မၤဖျါထီၣ်သု ဟံၣ်သုဟၣ် မၤဖျါထီၣ်သုတၢ်စိတၢ်ကမီၤ သုတၢ်သ့တၢ်ဘၣ်လၢ media တဂ့ၤ. ဒုၣ်ဒါန့ၣ်ဒီး အတကူၣ်ပှၤထဲလၢ တခါလၢအဟ့ၣ်ပျးပှၤအတၢ်စုတၢ်ကဝဲၤတမ့ၢ်ဘၣ်. ဟံၣ်အဒိထံကီၢ်လၢပဟဲအိၣ်အံၤဝဲန့ၣ် ဒ်ကီၢ်အမဲရကၤအံၤန့ၣ်ဒီး ပဟဲအိၣ် အနံၣ် 10 ကပှဲၤ နံၣ် 10 ဘျဲၣ်အံၤန့ၣ် အသုးမုၢ်သံၣ်ဘိနတထံၣ်အရၤလီၤသးလၢ နလဲၤလၢဆဲးပူၤလၢကျးပူၤလၢကျဲမုၢ်ကျဲဘိ နတထံၣ်အသုးဟးထီၣ်နီတဘျီဘၣ်. သုးမ့ၢ်ဟးထီၣ်န့ၣ် နတထံၣ်ဒၣ်လဲာ် အကၤသုးကူသုးကၤပှၤတဆိကမိၣ်ဒၣ်လဲာ်လၢသုးဘၣ်. ဒီး နမ့ၢ်ထံၣ်အီၤန့ၣ်ဒီး နထံၣ်ဒၣ်တပလံးတမျိုးလီၤ. ဒီးနကွၢ်လၢကီၢ်အမဲရကၤန့ၣ် အပာ်ဖျါအတၢ်စုတၢ်ကဝဲၤဒ်သိးကလုာ်ဂၤပာ်ဖျါဝဲက့ၤဧါ, တပာ်ဖျါဝဲဘၣ်. အိၣ်ဒၣ်ကသွံဒ်သွံအသးဒ်သိး ဟံၣ် ဒ်သိးအနီၢ်တယၢ်ပာ်ဖျါဝဲလၢသုးမုၢ်ဒိၣ်အနီၢ်တယၢ်လၢလံာ်ကြီကြၢးအဂီၢ်န့ၣ် အိၣ်ဒၣ်လၢ တၢ်ဃၢၤကွၢ်စူၣ်တၢ်ကမီကမီလီၤ. အလီၤဘၣ်စှီၤဖဲလဲၣ် အလီၤဘၣ်ထံဖဲလဲၣ်န့ၣ် မၤတထံၣ်န့ၣ်ကဲဘူးလီၤ. အဃိသတးန့ၣ်ဒီး သုကဘၣ်မ့ၢ်ပှၤကူၣ်တၢ်သ့, ကူၣ်သ့ဒုးဂုာ်ကဆှီဒံးထိၣ်လွံၢ်, တၢ်ကူၣ်သ့န့ၣ်ဒီး ယထံၣ်ဘၣ်ယဒီပုၢ်ဝဲၢ်တဂၤတဲဖျါထီၣ်တၢ် ဘၣ်ဃးလၢကမၤစၢၤလီၤစုဖံးခီၣ်ဖျီၣ်လၢ ကန့ၣ်ကန့ၣ် တလိၣ်ဘၣ်ပာ်ဖျါသးကန့ၣ်ဘၣ်. တၢ်သုဟဲအိၣ်လၢထံကီၢ်ဝဲအံၤန့ၣ်ဒီး သုမ့ၢ်ပှၤကူၣ်ဘၣ်ကူၣ်သ့, ဟံးန့ၢ်ထံကီၢ်အတၢ်ကူၣ်ဘၣ်ကူၣ်သ့လၢသုကြၢးဟံးန့ၢ်သုဟံးန့ၢ်သ့, ပဝဲဒၣ်ဒီး ပကမၤလိန့ၢ်တၢ်ဒ်ပသူၣ်ပှၢ်သးပှၢ်လံ ဘျီပကတဲလဲၣ် ပကမၤလိန့ၢ်တၢ်ဒ်သိးပှၤဂုၤပှၤဂၤ ပမၤလိတသ့တန့ၢ်လၢၤဘၣ်. ပတိၢ်တၢ်တန့ၢ် ဖံးတၢ်တကျၢၤလၢၤဘၣ်. ဒီးသုဝဲသုမ့ၢ်ပှၤသးစၢ်, ဒီးပှၤမ့ၢ်တဲသုဒ်လဲၣ်ဒ်လဲၣ်န့ၣ်ဒီး, သ့ရ့ဒီးပှၤသူၣ်က့သးပှၢ် သ့ဒိကနၣ်ဒိကနၣ်မိၢ်ပၢ်ကလုၢ်, ဒီးသ့ဟံးန့ၢ်တၢ်ကူၣ်သ့ တၢ်လၢသုမၤသ့လၢသုပှၤကလုာ်အဂီၢ် တမံၤမံၤလၢမၤအီၤလၢတၢ်ကူၣ်သ့အဖီခိၣ်, တဘၣ်မၤဖျါထီၣ်လၢ media ပျီပျီဆှဲဆှဲဘၣ်. ပမ့ၢ်က့ၤကွၢ်ဒ်သိး ဝဲ Facebook အတၢ်ဖံးတၢ်မၤန့ၣ် တမ့ၢ်ပတဲဆါအီၤဘၣ်. တၢ်မၤတခါခါအိၣ်ဖျါလၢ media တဲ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 န့ၣ်န့ၣ်ဒီး, တမ့ၢ်တၢ်လၢအကြၢးကၢကိၣ်ဒီးပပှၤကလုာ်ဘၣ်. ဒီးတၢ်တခါန့ၣ်ဒီး တၢ်လၢတၢ်ဖံးတၢ်မၤလၢပှၤဒီကလုာ်အဂီၢ်န့ၣ် တၢ်ဖျါခဲလၢာ်တသ့ဘၣ်, တၢ်ဘၢခဲလၢာ်တသ့ဘၣ်. တၢ်လၢကြၢးဖျါလီၤန့ၣ်ဒီးဘၣ်ဖျါဝဲဒၣ်, ဒီးတၢ်လၢကြၢးဘၢဝဲလီၤန့ၣ် ကဘၣ်ဘၢဝဲ. ပမ့ၢ်က့ၤကွၢ်တၢ်ဒုးတၢ်ယၤန့ၣ်ဒီး နမ့ၢ်က့ၤကွၢ်ဒ်သိးသုးမီၤစိရိၤသ့ၣ်မတၤသ့ၣ်န့ၣ် အဝဲလဲၤလၢတၢ်လီၢ်တတီၤတီၤန့ၣ် အိၣ်ဒီးတၢ်ဘံၣ်တၢ်ဘၢလၢပှဲၤလီၤ. သုးမုၢ်သံၣ်ဘိဒ်သိး နမ့ၢ်က့ၤကွၢ်တၢ်ဒုးခံဘျီတဘျီသ့ၣ် ပှၤကါန့ၣ်န့ၣ် အိၣ်ဒၣ်လၢတၢ်အဖိအလံၤလဲၤတတီၤတီၤလီၤ. တၢ်လၢတၢ်ပှဲၤဒီး control တၢ်လၢတၢ်ဖီခိၣ်ဒီး ကွၢ်လီၤတၢ်သုးမုၢ်သံၣ်ဘိ အါထီၣ်စှၤလီၤဒ်လဲၣ်, ဘၣ်ဆှၢအါထီၣ်ဒ်လဲၣ်, ဘၣ်မၤဒ်လဲၣ်လီၤ. အဃိသတးန့ၣ်ဒီး ပဝဲပှၤကညီဖိခါအံၤ ပမ့ၢ်က့ၤကွၢ် ပတၢ်ဟဲလီၤရၢၢ်လီၤစၢၤ တဘျီတခီၣ် ယကွၢ်ယသးဘၣ်ဒိလၢယဒ်ယမ့ၢ်ကမျၢၢ် ယကွၢ်ယသးဘၣ်ဒိတပှၢ်တၢၢ်. တၢ်ဝဲန့ၣ်တမ့ၢ်တၢ်လၢအမၤနၢၤတၢ်သ့ဘၣ်. ဒီးတၢ်ဝဲန့ၣ်မ့ၢ်ဒၣ်တၢ်တခါလၢကဲထီၣ်က့ၤလၢတၢ်ဂံၢ်တၢ်ဘါ ဒုၣ်ဒါမ့ၢ်နုာ်လီၤဒီး ဒုၣ်ဒါမၤအါထီၣ်တၢ်အ့ၣ်လိာ်ဆိးက့ ဒုၣ်ဒါမၤအါထီၣ်တၢ်လၢကျဲအဘိဘိလီၤ. နမ့ၢ်က့ၤကွၢ်လၢ ခဲအံၤန့ၣ်ဒီး နမ့ၢ်က့ၤကွၢ်လၢ media ပူၤန့ၣ် နကွၢ်တီၣ်ထီၣ်နီၢ်တယၢ်ဂီၤ ကညီနီၢ်တယၢ်ဂီၤစ့လး, နဆဲးကွၢ်အပူၤဟီန့ၣ် ပာ်ဝဲဒၣ်လၢစီၤဘးအူကၠံဂီၤဧါ, ပာ်လီၤဝဲဒၣ်လၢပှၤကညီသုးဖိအဂီၤဧါ ဘျီဒီး ပာ်လီၤပှၤကညီဘဲတစံ ဘျီယီၢ်တံၢ်လီၤဃီ အဝဲလၢအခီၣ်, ဘျီယီၢ်တံၢ်ဃာ် ဘးအူကၠံဂီၤ ဘးအူကၠံအမဲာ်ဆှးလၢအခီၣ်, အဂီၤမဲာ်ဆှးလၢအခီၣ်, ဟံးဒီး KNU ပ ကီၢ်သူလ့ၤသုးမုၢ်ဒိၣ် ထံကီၢ် ပတဲလဲၣ် KNLA Facebook န့ၣ် အိၣ်ဒံးတဘျုးဖျၢၣ် ပှၤကညီမ့ၢ်ဃုန့ၣ်ကထံၣ်ဝဲလီၤ. ပှၤလၢကွၢ်တၢ်လၢ social media န့ၣ် အဒါလီၤဝဲဒၣ်ကညီအ uniform အိၣ်ဝဲဒၣ်လၢပှၤကညီဘဲတစံဒီး ကွဲးလီၤဝဲကညီသုးဝဲၤလီၢ်ခိၣ်သ့ၣ်, ယီၢ်လီၤဝဲဒၣ်လၢအခီၣ်ညါသး, မ့ၢ်ဒီးပှၤပိာ်မုၣ်နီၢ်ဆါ, ဒီးနကွၢ်သီဆ့ကညီ, ပှၤကန့ၣ်တကွၢ်လၢတၢ်အိၣ်တၢ်ဆိးန့ၣ် ကအိၣ်ဒၣ်လၢခူလၢဝ့ၢ်လီၤ. တအိၣ်လၢ အတအိၣ်လၢ တမ့ၢ်လၢခူလၢဝ့ၢ်လံဒီး ကအိၣ်ဘၣ်လံာ်စီလၢဝ့ၢ်လၢ ထံကီၢ်လံာ်စီလၢကီၢ်ပယီၤသ့ၣ်ဧါ ယိၤကီၢ်သ့ၣ်ညါဘၣ်. ဒီးနကွၢ်ကွဲးဒၣ် ကွဲးလီၤ ပှၤကညီအဂ့ၢ်ကျိၤန့ၣ် အိၣ်ဒၣ်ထဲတၢ်တဂ့ၤတဝါလီၤ. Facebook ဖးညါနၢ်ပူၤန့ၣ် လၢတၢ်ဒ်န့ၣ်အဃိန့ၣ် ဒုၣ်ဒါန့ၣ်ဒီး လၢ Facebook မဲာ်ဆှးတီၣ်ထီၣ်ပှၤကညီနီၢ်တယၢ်ဂီၤ, လၢအပူၤဟီန့ၣ်ကွၢ် ယီၢ်လီၤပှၤကညီနီၢ်တယၢ် ယီၢ်ပှၤခိၣ် ပှၤကညီသ့ၣ်တဖၣ်အမဲာ်ဆှးလၢအဂီၤအခီၣ် မ့ၢ်ဒၣ်လၢပှၤပိာ်မုၣ်ဒၣ်လဲာ် သီဆ့ဖျိၣ်သူသူဖိ. တၢ်ဝဲန့ၣ်လၢတၢ်ဒ်န့ၣ်အဃိန့ၣ် ပပှၤကလုာ်န့ၣ် ကဘၣ်မၤနၢၤတၢ်န့ၣ် ခီဖျိလၢတၢ်ဒ်အံၤအဖီခိၣ်န့ၣ်ဒီး တၢ်ဆီၣ်တံၢ်မၤနၢၤပှၤလၢကျဲအဘိဘိ. အဃိသတးန့ၣ်ဒီး ယအဲၣ်ဒိးတဲက့ၤ KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, သုးမုၢ်ဖဲလဲၣ်တဖုမ့ၢ်ဂ့ၤ, တၢ်ခဲအံၤအရ့ဒိၣ်နီၢ်ကီၢ်သပှၢ်ကတၢၢ်လၢကညီဖိအံၤကဘၣ်ကွၢ်ထံက့ၤတၢ်ဒီးကဘၣ်စၢဖှိၣ်က့ၤသုး, ဒီးခိၣ်နၢ်လၢအမ့ၢ်ပာ်လီၤသးလၢယၤ ယကဆၢထၢၣ်ဒ်ယမိၢ်ပၢ်ဖံဖုဒါလီၤတ့ၢ်ကျဲလၢအခီၣ်ထံးလံလံ, ပမ့ၢ်မၤဒ်အံၤ ပဖိမုၣ်ဖိခွါသ့ၣ်တဖၣ်အံၤ တမ့ၢ်ဒ်သိးလၢလၢညါဘၣ် မဲာ်ကၠီၣ်သးအီၤလံ ဖိမုၣ်ဖိခွါဂ့ၤဂ့ၤ တုၤလၢပှၤထံပှၤကီၢ် ဂဲၤ internet free ဒီးမၤလိဘၣ်တၢ်သ့ၣ်ညါ ထံကီၢ်တၢ်ခွဲးတၢ်ယာ် သ့ၣ်ညါအခွဲးယာ် သ့ၣ်ညါပှၤဂၤခွဲးယာ်အိၣ်လံ, ဒီးအနီၢ်ကစၢ်ဂဲၤပျုၢ်ဂဲၤဆှးလၢကအိၣ်ဒီး မိၢ်ပၢ်ကဒုးအိၣ်ထီၣ်တၢ်ပၢတၢ်ပြးလၢအမ့ၢ်အတီလၢကအိၣ်ဒီးထံကီၢ်လံ, ဒီးပဝဲမိၢ်ပၢ်ပတၢ်ကျဲ ပကျဲအံၤကမၣ်ဟီအမ့ၢ်အဘၣ်, ပကဘၣ်ကွၢ်က့ၤပဖိမုၣ်ဖိခွါအတၢ်ကိးဒီး ထိၣ်က့ၤယာ်က့ၤကွၢ်ဒီး ကွၢ်ထံက့ၤအီၤဒီး အန့ၣ်ဂ့ၤ ကၠီၤထံက့ၤအီၤလီၤတံၢ်လီၤဆဲးဒီး မ့ၢ်ဘၣ်ဘှီဘၣ်က့ၤတၢ်ဒီး မ့ၢ်ဘၣ်မၤဘှံးမၤဘှီးက့ၤတၢ်လၢ media မုၢ်ဆါတနံၤဒီး ကြၢးမၤလံမး မိၢ်ပၢ်တနီၤ သူၣ်က့သးပှၢ်တနီၤလၢအမ့ၢ်ထံၣ်တၢ်မၤသးမုာ်မုၢ်ဆါတနံၤဒီး ကြၢးဆိကမိၣ်လံ. အဃိသတးဒ်သိးပှၤသးပှၢ်တဲ ထံဂၤဟးဂီၤဒံးစံာ်ပှ့ၤ, ကီၢ်ဂၤဟးဂီၤဒံးစံာ်ပှ့ၤ, နးလၢနၤစံာ်သီၣ်အံၤအ့, နးလၢနၤထွဲသီၣ်အံၤအ့, ဆ့ၣ်နီၤပိာ်ဒိကနၣ်က့ၤ တမ့ၢ်မးလၢဒံးစံာ်ပှ့ၤ, မ့ၢ်လၢဖံသံရီၣ်တီၢ်ပှ့ၤ. အဃိသတးန့ၣ် မ့ၢ်လၢမိၢ်ပၢ်တနီၤသံအဃိန့ၣ် ဖိမုၣ်ဖိခွါသ့ၣ်တဖၣ်ကိးဒိၣ်မး, ကိးတနီၤကျါလၢသုးမုၢ်သံၣ်ဘိ ကိးထံဖိကီၢ်ဖိ ကိးလၢတၢ်ပူၤ ကိးလၢတၢ်ချၢ ကိးလၢထံဆၢကီၢ်ဆၢ ကိး, မ့ၢ်ကိးလၢတၢ်မုာ်တၢ်ခုၣ်အဃိန့ၣ်ဒီး ကကိညၣ်လီၤဂာ်ဒ်သိးပှၤသးပှၢ်တဲ ဒံးဃ့ပှ့ၤန့ၢ်ဒံးနီၢ်ကမၣ်, နကိးလဲၤလူဒီး တၢ်မၠးန့ၣ်မၠးဒၣ်သုးမီၤစိရိၤလီၤ. အမၠးဒၣ်စ့ၢ်ကီးစံလီၤ. ပပှၤကလုာ်တန့ၢ်တၢ်မၠး, ပပှၤကလုာ်န့ၢ်ဒၣ်တၢ်ကီတၢ်ခဲ, ပပှၤကလုာ်န့ၢ်ဒၣ်တၢ်ဟီၣ်တၢ်ယၢၤ, ပပှၤကလုာ်န့ၢ်ဒၣ်တၢ်သံတၢ်ပှၢ်လီၤ. အဃိပကဲမိၢ်ကဲပၢ်ယၤဆၢကတီၢ်ဘၣ်ဂီၤလံ, ဖိမုၣ်ဖိခွါကိးတဘၢဘၢညါန့ၣ်ဒီး ဆိကမိၣ်က့ၤ, မ့ၢ်ပကျဲကမၣ်ဟီဧါ, မ့ၢ်ပမၤတၢ်ခါမ့ၢ် အတကဲထီၣ်လၢ တဘၣ်လၢၤလၢပမိၢ်ပၢ်ဖံဖုဒါလီၤတ့ၢ် သနူလ့ပျၢၤဘၣ်ဟီဧါ, ကွၢ်က့ၤအီၤ ကၠီၤထံက့ၤအီၤ ကနၣ်ထံဂီၤမး. ယမ့ၢ်က့ၤကွၢ်က့ၤ ယပှၤကလုာ်တၢ်လိၣ်အသးလၢ media အံၣ်လိာ်ကၠိလိာ်ခါအံၤ တဘျီခီၣ်ယအဲၣ်ဒိးတဲတၢ် တဘျီခီၣ်ယတအဲၣ်ဒိးတဲလၢၤဘၣ်. ယမ့ၢ်တဲဒၣ်လဲာ်န့ၣ် ပှၤတထံၣ်လၢအဘၣ်ဘၣ်. ယသ့ၣ်ညါလံ ဘၣ်မနုၤလဲၣ်န့ၣ် တၢ်ဆၢကတီၢ်ခဲအံၤန့ၣ်ဒီး တၢ်မ့ၢ်တၢ်တီအခါန့ၣ် ပှၤတူၢ်လိာ်အီၤတသ့အါအါလၢၤဘၣ်. အဃိသတးလၢထီၣ်ပှဲၤထီၣ်လၢဝံတဘိၣ်မှံဒီး မ့ၣ်အူကအီၣ်တပိာ်ဃ့ဒီး ကလဲၤပာ်ကွံာ်ဒီးတပိာ်သံသိလီၤ. ပှၤတီပှၤလိၤန့ၣ် သံန့ၢ်ခဲဒၣ်လၢပှၤတတီတလိၤအဂီၢ်ဒီး ကျဲဝဲအံၤလီၤ တုၤဃီၤဝဲလံ. ဒီးမုၢ်တနံၤန့ၣ်ဒီး ပမ့ၢ်က့ၤကွၢ်ပှၤသးပှၢ်တဲဝဲဒၣ် ဝံတဘိၣ်မှံတၢ်ကတိၤဝဲတဖျၢၣ်လၢ မုၢ်တနံၤန့ၣ် တၢ်ကခံးလီၤသုကွံာ်လီၤ. ပှၤဒွဲၣ်သိတကဲဘၣ်, ပှၤဒွဲၣ်ချါတကဲဘၣ်, ပှၤဒွဲၣ်သ့ၣ်မုၣ်တကဲဘၣ်, ပှၤဒွဲၣ်ဝးဃးတကဲဘၣ်, ပှၤဒွဲၣ်ကဲဒၣ်လၢထံလူၤသၣ်လီၤ. တၢ်လၢထံလူၤသၣ်ခါန့ၣ်ဒီး မ့ၢ်ဒၣ်တၢ်သးတၢ်ဖျိလၢအထီၣ်ဖီညီဒီး မ့ၢ်ဒၣ်တၢ်လီတၢ်ဝ့ၤလီၤ. တၢ်လီတၢ်ဝ့ၤအပှၤလူၤဒီးမုာ် ပှၤလီကီမုာ် ပှၤသးကွံ ဒီးယၤဒီးပတၢ်လီၤ. အဃိသတးန့ၣ်ဒီး ကွၢ်ထံဂ့ၤမး, ကညီဖိအတၢ်စံၣ်စိၤတဲစိၤ ကညီဖိမိၢ်ပၢ်ဖံဖုကစံးတၢ်ကတိၤတၢ်ဒီး ကွၢ်ထံဂ့ၤကညီဖိ, ဆၢကတီၢ်ဘၣ်နီၢ်ကီၢ်လံ. ခဲနမ့ၢ်နၤနတဲလိာ်သးလၢ နၤနတၢ်ယၤယတၢ်နၤဘူးကတၢၢ်ဒ်သိး ပမ့ၢ်ကနၣ်ဒ်သိးလၢ အန့ၣ်ဂ့ၤ သုးခိၣ်စးလိက့ၤဃီၤလၢသုးက့လွံၢ်တဲလီၤဝဲတၢ်အိၣ်သး သုးက့လွံၢ်အတၢ်မၤ ဘၣ်ဃးလၢထံဖိကီၢ်ဖိအဖီခိၣ် ဒီးထံဖိကီၢ်ဖိတနီၤလၢအကဲဘၣ်ပဖဲလၢ ဒီးအတဲသကိးဘၣ်တၢ်ဒီးပှၤသုးက့လွံၢ်တၢ်အိၣ်သး တၢ်ကပၤပၤနမ့ၢ်က့ၤကွၢ်န့ၣ်ဒီး နလီကီထူ နလီကီစ့ နလီကီဟီၣ်ခိၣ် နလီကီကပံာ် လၢနထံဖိကီၢ်ဖိအိၣ်အလီၢ် ဒီးနမၤနးမၤကျံၤက့ၤနထံဖိကီၢ်ဖိ, ဟီၣ်ခိၣ်တဘ့ၣ်န့ၣ် မ့မ့ၢ်ယၤတဂၤယတၢ်ကွၢ်န့ၣ်ဒီး ပသးလီဖဲလဲၣ်သးလီ ပသးကွံဖဲလဲၣ်သးကွံန့ၣ်ဒီး မုၢ်ကအိၣ်တနံၤန့ၣ် ပဘၣ်က့ၤထဲကုယၤခီလီၤ. တၢ်ဘျုးတၢ်ဖှိၣ်လၢပမၤန့ၢ်အီၤန့ၣ်ဒီး ပပာ်တ့ၢ်လီၤ မ့ၢ်ဂ့ၤလၢပဖိမုၣ်ဂီၢ်ဖိခွါအဂီၢ်ဂ့ၤ, မ့ၢ်တဂ့ၤဒီးကဲဂ့ၤတၢ်အံၣ်လိာ်ဆိးက့ၤ, အဘူးကတၢၢ်လၢညါယပၢ်တဲသးလဲၤအိၣ်လၢတီအူ, အကိးဝဲသ့ၣ်ခိၣ်ယတနီၣ်ဘၣ်လၢၤဘၣ်. ဒီးအဝဲသံန့ၣ် အကဆီအိၣ်အဒု 20 ဘျဲၣ်, ဒီးအဝဲအိၣ်မူခါန့ၣ် အကစၢ်န့ၣ် နကွၢ်မၤသးတလီၤဂာ် သ့ၣ်ခိၣ်ဘၣ်ဘိဘၣ် ပကိးလၢသ့ၣ်ခိၣ်, ကသ့ၣ်ကဆီအိၣ်လၢ 20 30 မၤသး ဘုၣ်သံညၣ်သံလီၤ, လၢအကျိၣ်စ့ဒ်နမၤလၢာ်ဘၣ်, ဒီး ဒွးလၢမၤဝဲလၢအဖိမုၣ်ဂီၢ်ဖိခွါအဂီၢ် ဒ်သိးအဝဲအိၣ်မူဒီး ကဲဒၣ်ပှၤ မ့ၢ်ဟးဒီးပှၤကိးလၢသ့ၣ်ခိၣ်ဘၣ်ဘိဒီး အဖိမုၣ်ဖိခွါန့ၣ်က့ဒီးအလၤကပီၤကအိၣ်, တၢ်သီၣ်တၢတုၤလၢအခိၣ်လီၤဘၢထံးလီၤန့ၣ် ဖိမုၣ်ဖိခွါသ့ၣ်တဖၣ်အံၣ်လိာ်သးလၢကဆီအဃိန့ၣ်, နၤန့ၣ်ယကဟံးလၢနယၤ ယကဟံးလၢနယၤ, ကဒံကဒါအံၣ်လိာ်သးစံၣ်လီၤလၢတၢ်ပျီ ထိလိာ်နးနးလိာ်သး အဃိသတးန့ၣ် လၢအအိၣ်မူခါန့ၣ် အီၣ်ဝဲဒၣ်လဲာ်တလီၤဘၣ်. မၤဝဲဒ်သိးဖိမုၣ်ဖိခွါ ကဘၣ်ဘီၣ်ဘၣ်ညီ လၢခံ အဝဲကၢ်က့ၤပူၤလီၤန့ၣ် ဖိမုၣ်ဖိခွါသ့ၣ်တဖၣ်ကဲထီၣ်ဘၢကဲအကီၢ်အံၣ်လိာ်ထိလိာ်သနးလိာ်သး. အဃိသတးန့ၣ်ဒီး ဖဲအမဲာ်မူသးဝးအခါတနီၤဖးဝဲအီၤဘၣ်အဃိန့ၣ်ဒီး ပှၤသးပှၢ်တဲ မိၢ်အဲၣ်အဖိအဲၣ်ကီၢ်ချံ, မိၢ်အဲၣ်အဖိအဲၣ်ဒိၣ်ဆံး, မိၢ်သံအဖိယီၢ်ကၢ်ချံ. အဃိသတးန့ၣ် လၢတၢ်ဒ်အံၤအဃိန့ၣ်ဒီး ပတၢ်စုလီၢ်ခီၣ်ခိၣ်န့ၣ် မ့ၢ်အိၣ်တ့ၢ်လၢလီၢ်ခံ မ့ၢ်ကဲထီၣ်တၢ်ဘျုးတၢ်ဖှိၣ်လၢပဖိဖိခွါအဂီၢ်မ့ၢ် မ့ၢ်ကဲထီၣ်တၢ်ဘျုးတၢ်ဖှိၣ်လၢပှၤအါဂၤအဂီၢ်မ့ၢ်ဒီး ပကက့ၤကဘၣ်လၢထူကျဲကဘၣ်လၢယွၤကျဲဒ်သိးပှၤသးပှၢ်တဲဝဲအသိး, ပတၢ်စုလီၢ်ခီၣ်ခိၣ်ပမၤလၢာ်သးအီၤသိလၢခံကဲထီၣ်က့ၤဘၢကဲအကီၢ်န့ၣ်ဒီး ပလဲၤဆူညါတပၢၢ် ပဟဲက့ၤဆူလီၢ်ခံတပၢၢ်လၢၤဘၣ် ပကြၢးဆိကမိၣ်ပှၤကညီဖိအံၤန့ၣ်ဒီး တၢ်ဆၢကတီၢ်ခဲအံၤန့ၣ် နမ့ၢ်က့ၤကွၢ်လၢ media န့ၣ်ဒီး ပကတဲလိာ်ဖဲလဲၣ်ပာ်ဖဲလဲၣ်ပာ်န့ၣ်ဒီး ပမ့ၢ်တဲလၢလိာ်လၢ ပကရၢမိၢ်ပှၢ်ဒီး ပယၤတဘၣ်, ပမ့ၢ်တဲလၢလိာ်လၢအံၤပာ်ဒီး ပယၤတဘၣ်. နာ်က့န့ၣ် တၢ်ခဲလၢာ်ခဲဆ့န့ၣ် နမ့ၢ်က့ၤထိၣ်က့ၤတယၤက့ၤန့ၣ် မ့ၢ်ယၤတဂၤယကွၢ်အီၤန့ၣ်ဒီး ယဆိကမိၣ်တၢ်လၢပကဲမိၢ်ကဲပၢ်လၢပဖိမုၣ်ဖိခွါကိးထဲထဲညါဒီး ပကလုၢ်ဘှံးလီၤပြံဒီး ပကတဲဒ်လဲၣ်ဒ်လဲၣ်ဒီး ပဖိမုၣ်ဖိခွါခဲဒီး မ့မ့ၢ်လၢပတဲအီၤပလီၢ်လၢကိၣ်နံၤ ပဆီၣ်ဘှါအီၤလၢတယါမုၢ်တယါလိဟီဒုဒီး ဘၣ်မ့ၢ်ကီးလၢအဖိဒံဖိသၣ်အီဃုဟးထီၣ်လိာ်ကွဲသီသီ, ပဖိမုၣ်ဖိခွါခဲ ဖိမုၣ်ဖိခွါခဲတမ့ၢ်လၢဖိမုၣ်ဖိခွါလၢ အီၣ်နုၢ်အီၣ်ဆူၣ်လၢ ဖိမုၣ်ဖိခွါလၢဒိၣ်တုာ်ခိၣ်ပှဲၤလံဒီး ဒိၣ်တုာ်ခိၣ်ပှဲၤဒ် နၢ်အိၣ်က့ၤ မဲာ်ချံအိၣ်က့ၤဒီး ဖိမုၣ်ဖိခွါလၢဃ့ၢ်ဘၣ်ဟးဘၣ်က့ၤလံ ဒီး ဟးယီၢ်ဘၣ်ပှၤထံပှၤကီၢ်လံဒီး ဘၣ်မနုၤဃိလၢထံၣ်ဆံးက့ၤပဝဲမိၢ်ပၢ်လဲၣ်, မ့ၢ်ပဝဲမိၢ်ပၢ်မ့ၢ်ဘၣ်မနုၤဃိပဖိမုၣ်ဖိခွါထံၣ်ဆံးက့ၤပှၤလဲၣ်, ဒီးပဘၣ်ကွၢ်က့ၤဂီၢ်မး, ကွၢ်က့ၤဂီၢ်ဒီး ပတၢ်ပၢၢ်ဆၢအံၤ 70 ဘျဲၣ်ကီလံဒီး ပမ့ၢ်က့ၤကွၢ်ခဲအံၤကလုာ်ဒူၣ်ဖိလၢအဂၤဒ်သိးကဆ့ၣ်သ့ၣ် ရခၢၣ်သ့ၣ် သ့ၣ်တဖၣ်ဒီး ဂဲၤဆၢထၢၣ်လၢတၢ်အိၣ်လၢပကီၢ်သူလ့ၤအလီၢ်ခံဒီး ဘၣ်မနုၤခဲဘျီဒီး မ့ၢ်က့ၤကွၢ်အတၢ်လီၢ်တၢ်ကျဲတတီၤတတီၤတီၤ နမ့ၢ်ကနၣ်တၢ်ကစီၣ်ဒီး နထံၣ်လီၤထီဘိလီၤမး, Free Asia မ့ၢ်ဂ့ၤ, ခေတ်သစ် Media မ့ၢ်ဂ့ၤ, ဒီးတၢ်ကစီၣ်ဒီးအါမး မုၢ်မဆါတနံၤပိာ်ထီၣ်လၢ media လၢ YouTube channel ပကိးမံၤမးတဘၣ်လၢကိးခါလၢၤဘၣ်. ဘၣ်ဃးလၢပယီၤအသဒ့ပၤန့ၣ် အတၢ်ကစီၣ်ပၤန့ၣ် ပိာ်ထီၣ်ရၣ်လီၤ. နမ့ၢ်ကနၣ်ဒီး လဲၤတၢ်လီၢ်တီၤတီၤ သ့မၤန့ၢ်ဒုၣ်ဒါတၢ်ဒုၣ်ဒါဟဲက့ၤလီၤသး မၤန့ၢ်တၢ်စုတၢ်ကဝဲၤလီၤဘီလီၤမုၢ်, ပဝဲပှၤကညီဖိအံၤ ထဲလီၤပ သုးမုၢ်သံၣ်ဘိကလဲၤတၢ်က့ၤတၢ်န့ၣ်ဒီး ပသုးမုၢ်သံၣ်ဘိလၢပတဲသကိးတၢ်န့ၣ်ဒီး နီၢ်နီၢ် လၢ media တကြၢးဒၣ်လဲာ် ပတဲအီၤဘၣ် ဘၣ်ဆၣ်သနာ်က့ဒီး ပခိၣ်ပနၢ်တနီၤလီၤဂာ်လၢတထံၣ်အဃိဒီးပတဲလီၤ. တနီၤလီၤမးတကိးဂၤဘၣ်. ပသုးမုၢ်သံၣ်ဘိတနီၤန့ၣ်ဒီး ပကတဲလဲၣ်, အီၣ်မ့ၤတဘျီန့ၣ်ဒီး ကမၤကဲလီၤမုၢ်တဘျီန့ၣ်ဒီး အတၢ်လိၣ်လၢဃဲၣ်, ဃဲၣ်မ့ၢ်အိၣ်လံဒီး အမံကံတအိၣ်, မံကံမ့ၢ်အိၣ်လံဒီးဃဲၣ်တအိၣ်, မံကံဒီးဃဲၣ်မ့ၢ်အိၣ်လံဒီး လိၣ်ဒံးထံ, ထံမ့ၢ်အိၣ်လံဒီးကလိၣ်ဒံးတပၢၤ, တပၢၤမ့ၢ်အိၣ်လံဒီးလိၣ်ဒံးဟုသး, ဟုသးမ့ၢ်အိၣ်လံဒီး ကလိၣ်ဒံးနီၢ်ဒိကွၢ်, တၢ်မ့ၢ်တလိၣ်တခါလိၣ်တခါ တၢ်မ့ၢ်လိၣ်တခါလိၣ်တခါ အဃိသတးန့ၣ်ဒီး ပဝဲပမိၢ်ပပၢ်ဟီန့ၣ် ပပာ်သးဒ်ပှၤလၢပှၤပှဲၤတဂၤလံ. ပဖိပလံၤလၢ အလဲၤလၢခုးလၢသံၣ်လၢလဲၤမၤအီၣ်မုၢ်မၤအီၣ်ဝဲၤဟီဒီး လဲၤလၢခုးလၢသံၣ်ဟီဒီး အတၢ်မ့ၢ်တလိၣ်လၢဃဲၣ်ဒီးလိၣ်လၢဒီ, မ့ၢ်တလိၣ်လၢဒီလီၤလိၣ်လၢတပၢၤ, မ့ၢ်တလိၣ်လၢပၢၤလိၣ်လၢထံ, မ့ၢ်တလိၣ်လၢထံလိၣ်လၢဃဲၣ်, လိၣ်လၢဟုသး, မ့ၢ်တလိၣ်ဟုသးဒီးလိၣ်လၢ တၢ်မနုၤမနုၤလဲၣ် လိၣ်တၢ်ကိးကပၤဒဲး. ဘၣ်မနုၤအလၢလိၣ်လံအဖီခိၣ်န့ၣ်ဒီး ဘၣ်မနုၤအဃိလၢပကဲမိၢ်ကဲပၢ် ပဘၣ်အိၣ်လၢတၢ်ပာ်ကဖၢသးထဲထဲညါလဲၣ် ပကြၢးဆိကမိၣ်က့ၤ ပမဲာ်ဆှးမ့ၢ်သ့ ပမဲာ်ဆှးဘၣ်ကီးလံမး. အဃိသတးန့ၣ် ပကြၢးဆိကမိၣ်က့ၤပဒီပုၢ်ဒီဝဲၢ်. တဘျီခီန့ၣ် ယတအဲၣ်ဒိးတဲတၢ်လၢ media လၢၤဘၣ်ဘျီ ယမ့ၢ်ဘျီယဒွးလၢယတအဲၣ်ဒိးတဲလၢၤဘၣ်. ယမ့ၢ်က့ၤကွၢ်က့ၤတၢ်အိၣ်သးခဲအံၤန့ၣ်ဒီး ကညီဖိအံၤန့ၣ် တမ့ၢ်လၢအကမၤလီၤပှီၢ်အဒုၣ်အဒါတမ့ၢ်လၢၤဘၣ်. ကမၤကတၢၢ်ဝဲအဒုၣ်အဒါ သနူလၢအတဘၣ် သနူလၢတၢ်ဒိၣ်စိအံၤန့ၣ်ဒီး တမ့ၢ်လၢအကမၤလီၤမၢ်ဝဲဒၣ် အကဲထီၣ်က့ၤဒီး ကညီဖိကဒဲဒဲန့ၣ် ကဲထီၣ်က့ၤတၢ်ဒိၣ်စိဒိၣ်ကမီၤ ကဒဲကဒဲ ဒုၣ်ဒါတမၤသံဘၣ် မၤသံလိာ်သးလံ ဒုၣ်ဒါတမၤဆါဘၣ် မၤဆါလိာ်သးလံ ဒုၣ်ဒါတတဲဆါဘၣ် တဲဆါလိာ်သးလံ ဒုၣ်ဒါတဒဲမဲာ်ဘၣ် ဒဲလိာ်လံအမဲာ်လံ ဒုၣ်ဒါတစှီၤခိၣ်ဘၣ် စှီၤလိာ်လၢအခိၣ်လံ နသးမၤဒ်လဲၣ်ကညီဖိ ပမ့ၢ်ကညီကလုာ်ဒူၣ်ဖးဒိၣ်ဘၣ်မနုၤအဃိတၢ်ဟဲကဲထီၣ်သးပှၤဒ်လဲၣ် ဃုန့ၢ်က့ၤတၢ်အဆၢ ဃုန့ၢ်က့ၤတၢ်အဆၢတခါလၢ မ့ၢ်တၢ်ဃူတၢ်ဖိး ခါအံၤဒီး ပမ့ၢ်တဲလၢ ပကဒုးဘၣ်ထွဲက့ၤလၢတၢ်ထံၣ်လၢညါခီဘၣ်ဃးလၢ သူၣ်လၢသးတစဲးယဲၢ်ဒီးတဲကါအံၤ ပတဂၤဒီးတဂၤန့ၣ် ပအိၣ်ဒီးပတၢ်စူၢ်တၢ်နာ်ဒၣ်ဝဲစုာ်စုာ် သီဘူၣ်ဂ့ၤ သီခါဂ့ၤ ဘါလုၢ်ဂီၤဂ့ၤ ဘါလုၢ်ဖှံဂ့ၤ ဘါလုၢ်ဂီၤဂ့ၤ လုၢ်ဝါဂ့ၤ ဘါသ့ၣ်ခိၣ်ဂ့ၤ ဘါဝၣ်ထံ ဘါလၢၢ်ဂ့ၤ ဘါလ့ဂ့ၤ ဘါကျီၢ်ဂ့ၤ ဘါပနၢ်ဂ့ၤ ဘါသ့ၣ်မဒ့ဂ့ၤ ဘါဝၣ်ဘူးဒ့ဂ့ၤ ဘါသ့ၣ်လၢ်ဃါဂ့ၤ ဘါဝၣ်လၢ်ဃါဂ့ၤ ပပာ်လုၢ်ပာ်ပှ့ၤအီၤတဂၤဒီးတဂၤလၢပတၢ်စူၢ်တၢ်နာ်ဒီး တၢ်စူၢ်တၢ်နာ်တခါဒီးတခါဒီး ဒ်သိးအပူၤကွံာ်ယတဲသီခါန့ၣ်ဒီး ဟီသရၣ်ကတဲကီ သီခါကဟီသရၣ်ကတဲကီလၢ လဲၤဒုးလိာ်ယၤလိာ်သး ဒီးကူၣ်သံကူၣ်ဆါလိာ်သး ပူထီၣ်လီထီၣ်လိာ်သး အီၣ်ဂံၢ်အီၣ်ဘျၣ်လိာ်သး သူၣ်ထီၣ်သးဟ့လိာ်သး မၤသံမၤဝီလိာ်သး ဒီး သီခါအလံာ်ပူၤ သီခါဒီးဟီသရၣ်န့ၣ် လၢပှၤကညီယကနၣ်ဘၣ်က့ၤ သီခါဟီသရၣ်လၢပယီၤကျိာ်ယနၢ်ဘၣ်က့ၤ အတၢ်ဟီသရၣ်ဒ်န့ၣ်တအိၣ်မနီၤခါလဲၣ်. ဒီးပှၤခရံာ်ဖိနာ်က့တဲဝဲဟီဒီး ကစၢ်ယွၤကန့ၣ် ကန့ၣ် ကန့ၣ် ကန့ၣ်ဒီး အထီဒုၣ်ထီဒါ ကစၢ်ယွၤကတဲလဲၤမၤသံပှၤဘါသီခါ လဲၤမၤသံပှၤဘါသ့ၣ်ခိၣ်ဝၣ်ထံ လဲၤမၤသံနပုၢ်ဝဲၢ် နပုၢ်ဂၤန့ၣ် အီၣ်ဒိၣ်အီဒိၣ် ကိးသူကိးပတီၤ လဲၤမၤသံဝဲအီၤ လဲၤကဲလီၤသံဝဲအီၤ လဲၤတီၢ်သံဝဲအီၤဒီး ပှၤခရံာ်ဖိလံာ်ပူၤ ယတထံၣ်အကီ ပှၤဟီသရၣ်ဒ်န့ၣ်တအိၣ်က့ၤဘၣ်. ဒီးသီခါလံာ်ပူၤနာ်က့ဒ်န့ၣ်တအိၣ်က့ၤဘၣ်. ပှၤဘါလုၢ်ဂီၤဘါလုၢ်ဝါ ဘါသ့ၣ်ခိၣ်ဘါဝၣ်ထံ ဘါမုၢ်ဘါလါနာ်က့ အလံာ်အလဲၢ်လၢဟီသရၣ်တၢ်ဒ်န့ၣ် ယဆိကမိၣ်အိၣ်ဖျါလဲၣ်. ဒီး ပအိၣ်မူအံၤ တစိၤဖိလီၢ်ဖိဒ်သိးသိးဒီး ဘၣ်မနုၤအဃိလၢ ပမ့ၢ်ကလုာ်ဒူၣ်ဖးဒိၣ်ဒီး ပတကြၢးဒီးတၢ်ဆိၣ်ဂ့ၤလဲၣ် ကွၢ်က့ၤကီမး ပတကြၢးဒီးတၢ်ဆိၣ်ဂ့ၤလၢကျဲဖဲလဲၣ်ဘိလဲၣ်. ပကဲမိၢ်ကဲပၢ် ပဂဲၤထံဂဲၤကီၢ်အံၤ ပတအိၣ်ခံနံၣ်သၢနံၣ်တမ့ၢ်ဒီး ပှၤဂဲၤထံဂဲၤကီၢ်ဒီး ပှၤလၢအနံၣ် 30 သု 18 နံၣ်သုအဖီခိၣ်ဒီး ယမ့ၢ်ကွၢ်တဘျီဘျီအံၤ ကညီဖိအတၢ်အိၣ်မူ အတၢ်ဟူးတၢ်ဂဲၤ ခါအံၤ ဖးကီ ဖးကီဖးဒိၣ် တဲတသ့လၢၤဘၣ်. နာ်က့ယအဲၣ်ဒိးတဲက့ၤလီၤဒ်အံၤတထံၣ်လီၤ လၢဒီပုၢ်ဒီဝဲၢ်သူၣ်စၢ်သးဘီၣ် ဖိမုၣ်ဖိခွါ လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, သုမ့မ့ၢ်ပှၤအသးဆး ဒုး ပှၤမ့ၢ်တဲဒ်လဲၣ်တဲ, ပှၤမ့ၢ်ကိးဒ်လဲၣ်ကိး, ပှၤမ့ၢ်မၤဒ်လဲၣ်မၤန့ၣ်ဒီး, သုမ့ၢ်တူၢ်ဆူသုသးန့ၣ် တူၢ်ဆူအီၤလၢတၢ်ကူၣ်သ့အတၢ်တူၢ်ဆူ, သုမ့ၢ်ဆှါန့ၣ် ဆှါလၢ တၢ်ကူၣ်သ့အတၢ်ဆှါ, သုတဆှါလၢပှၤပျုၢ်အတၢ်ဆှါတဂ့ၤဒီး, သုတူၢ်ဆူတၢ်ကူၣ်သ့န့ၣ်ဒီး သုတတူၢ်ဆူအီၤလၢပှၤပျုၢ်အတၢ်ကူၣ်သ့တဂ့ၤ. တၢ်ဆၢကတီၢ်ခဲအံၤန့ၣ် ပှၤပျုၢ်နာ်က့အတၢ်ကူၣ်သ့အိၣ်, ပှၤတဆှါန့ၣ်အတၢ်ကူၣ်သ့အိၣ်, ပှၤတဆှါတၢ်ကူၣ်သ့န့ၣ် ကလဲၤလၢပှၤတဆှါတၢ်ကူၣ်သ့ကျဲလီၤ. ပှၤပျုၢ်အတၢ်ကူၣ်သ့န့ၣ် ကလဲၤလၢပှၤပျုၢ်အတၢ်ကူၣ်သ့ကျဲလီၤ. ဒီးပှၤလီၤဘၣ်အတၢ်ကူၣ်သ့န့ၣ် ကလဲၤလၢပှၤလီၤဘၣ်တၢ်ကူၣ်သ့ကျဲလီၤ. နာ်က့န့ၣ် သုကအိၣ်လၢကျဲဖဲလဲၣ်ဘိလဲၣ်, သုမ့ၢ်ကဲပှၤကူၣ်သ့န့ၣ် သုတဆှါလၢ ပှၤကူၣ်တသ့အတၢ်ကူၣ်သ့တဂ့ၤ. ဒီးသုမ့ၢ်ပျုၢ်န့ၣ်ဒီး ပျုၢ်အီၤလၢပှၤကူၣ်သ့အတၢ်ပျုၢ်တဂ့ၤ. မ့မ့ၢ်သုမ့ၢ်မၤလၢ media သုဘူၣ်ယၤ, ယကမၤကၢ်အံၤ, ယကမၤကၢ်အံၤ, ယကမၤကၢ်အံၤန့ၣ်ဒီး တၢ်ဟုၣ်တၢ်ဘျၣ်န့ၣ် နမ့ၢ်သးကလဲၤဟုၣ်တၢ်န့ၣ် ဘိးဘၣ်သ့ၣ်ညါပှၤကညီလၢယကလဲၤအီၣ်ဟုၣ်တၢ်လီၤ. နၣ်ရံၣ်ဝဲန့ၣ်ယကလဲၤလီၤ. နလဲၤဟုၣ်တၢ်ဘျၣ်တၢ်ကညီဧါ, ကန့ၢ်ဧါ, ကသ့ဧါ. အဃိသတးန့ၣ်ဒီး ပှၤမ့ၢ်တဲသုဒ်လဲၣ်ဒ်လဲၣ်န့ၣ် တဘၣ်မၤဒ်န့ၣ်တဂ့ၤ. ယဲဒၣ်ယမ့ၢ်ကမျၢၢ်တဂၤလီၤ. ယတၢ်သ့ၣ်ညါ ထံရူၢ်ကီၢ်သဲးတၢ်ဒိၣ်တၢ်ယိာ်ဒ်တအိၣ်ဘၣ်. ဒီး ကးဒိၣ်ကးဂီၤန့ၣ် ယကွဲးဒ်ဘၣ်ကီ, နာ်က့ဒီး တဘျီတခီၣ်န့ၣ် ယထီအၢသံအသံလီၤတဲာ်ဒံး, အၢသံအသံလီၤတဲာ်ဒံးလီၤ. နာ်က့ဒီး ယဆိကမိၣ်ပှၤသ့န့ၢ်ယၤကအိၣ်, ပှၤဘၣ်န့ၢ်ယၤကအိၣ်ကလီၤ, ဒီးပှၤသးဆးန့ၢ်ယၤကအိၣ်ကလီၤ. ယဲဒၣ် ယတပျုၢ်ကီးဘၣ်ဒီး ယဆးတထီဘးကီးဘၣ်ဒီး ယကူၣ်တသ့ဃာ်တဘၣ်က့ၤဘၣ်. နာ်က့ဒီး ယမ့ၢ်က့ၤကွၢ်က့ၤလၢတၢ်အါမံၤအဖီခိၣ်ဒ်ဒီး ယမိၣ်သးတဲတၢ်က့ၤ, ယမိၣ်သးဟ့ၣ်ကူၣ်ဝဲယီက့ၤ. နာ်က့ဒီး ယအဲၣ်ဒိးတဲလီၤဒီး သးမ့ၢ်ဆးန့ၣ်ဒီး ဆးလၢ ကဲဘျုးပှၤဂၤမ့ၢ်ပျုၢ်ဒီး ပျုၢ်ကီးလၢပှၤဂၤသူအီၤတသ့, ဒီး ပှၤကဟ့ၣ်သုပှၤပျုၢ်လဲၤမး, သုမ့ၢ်ဆှါဒီးဆှါကီးလၢကဲဘျုးပှၤဂၤဒီး ပှၤဂၤကစံးထီၣ်ပတြၢၤသု ဒီးသုကူၣ်မ့ၢ်သ့ဒီးကူၣ်အီၤတုၤလၢကဲဘျုးလၢပပှၤဒီကလုာ်အဂီၢ်ဒီး ပှၤဒီကလုာ်ကစံးထီၣ်ပတြၢၤသု, ကူၣ်သ့လၢကစၢ်ဂီၢ် ကဆှါလၢကစၢ်ဂီၢ် ပျုၢ်လၢကစၢ်ဂီၢ် တနံၣ်တူၢ်ပှၤအါဂၤအဂီၢ်န့ၣ် တၢ်ဂၤဒ်တလိၣ်လၢသုပာ်ဖျါလၢ media လၢၤဘၣ်. ယအဲၣ်ဒိးတဲတၢ်န့ၣ် မ့ၢ်ဘၣ်ဒီးဟံးန့ၢ်မ့ၢ်ကမၣ်ဒီးတဲကွံာ်, တဘျီတခီၣ်ယဆိကမိၣ်မ့ၢ်ကွၢ်လီၤကီး Facebook ဒီး ကွၢ်လီၤဒီးအိၣ်ထဲ ပှၤသ့ပှၤသိ ပှၤကနွံအံၣ်ကနၣ်ကၠူ, ဒီးနမ့ၢ်သးက့ၤသူကွၢ်အီၤတခါခါဒီး နမ့ၢ်ထိၣ်သတြီၤက့ၤကွၢ်ဒီး နဟံးကွၢ်, နကွၢ်လၢဃဲၣ်ဘ့ၣ်ဒီးအခိၣ်ကၠူ, နကွၢ်လၢဃဲၣ်တဘ့ၣ်အနၢ်အံၤက့ၤ နကွၢ်လၢဒီတဘ့ၣ်အခိၣ်ကၠူန့ၣ် နကွၢ်လၢဒီဘ့ၣ်ခဲ, နာ်က့ နမ့ၢ်သးဆဲးကွၢ်တၢ်နီၢ်နီၢ်ဟီဒီး အကဲကလီ ထးဘီၣ်အုၣ်ထးညၣ်အုၣ်က့ၤလီၤခဲလၢာ်ဘျီ ယၤက့ၤတဘၣ်လၢၤ အဃိသတးန့ၣ်ဒီး ပမၤတဘၣ်လၢၤဘၣ် ကညီဖိ, နာ်က့ဒီး မ့ၢ်ဆှါဒီးဆှါလၢကဲဘျုးပှၤအါဂၤ မ့ၢ်ပျုၢ်ဒီးပျုၢ်ကီးလၢ ပှၤအါဂၤသ့ၣ်ညါအီၤဒီး ကဂ့ၤဒီးတကဲး, ယတအဲၣ်ဒိးလၢ ယအဲၣ်ဒိးတဲလၢယပှၤကလုာ် လၢထံဂၤကီၢ်ဂၤလၢ အမၤသကိးတၢ်လၢ ထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤ, လၢအမ့ၢ်ဝဲဒၣ် ကီၢ်သူလ့ၤဖိမုၣ်ဖိခွါသ့ၣ်တဖၣ်န့ၣ်, ကီၢ်သူလ့ၤဖိမုၣ်ဖိခွါန့ၣ်ဒီး ပထံပကီၢ်န့ၣ်ဘၣ်တၢ်ကိးသးလၢကီၢ်သူလ့ၤန့ၣ်ဒီး ကီၢ်ပူၤဒီးကီၢ်သူလ့ၤ ထံဆၢကီၢ်ဆၢဒီးကီၢ်သူလ့ၤ ထံဂၤကီၢ်ဂၤဒီးကီၢ်သူလ့ၤဖိလံၤလီၤ. ဘၣ်ဆၣ်နာ်က့ဒီး ပကန့ၢ်ဒံးပကီၢ်သူလ့ၤအ ပကတဲလၢ မ့ၢ်ပယီၤဒုးကတဲမၤပိာ်တ့ၢ် ပယီၤ ကီၢ်သူလ့ၤမၤပိာ်တ့ၢ်ဒုး တနီၤဒုးကန့ၢ်လံ တနီၤဒုးတန့ၢ်ဒံးဘၣ်. နာ်က့မ့ၢ်မၤခါခါဒီးမၤကီးမ့ၢ်လီၤတံၢ်, ဖဲနမၤခါန့ၣ်ဒီး ပှၤဂၤမ့ၢ်ဒုးဒွဲၣ်သံဝဲနာ်က့ဒီး တလိၣ်ပျၢ်ဆၢပှၤကညီလၢ media ဘၣ်. မၤဒုးကဲထီၣ်တၢ်ကံၢ်တၢ်စီလီၤတံၢ်လီၤဆဲးအီၤ ပှၤမ့ၢ်တထံၣ်နာ်က့ဒီး မၤကယီကယီတုၤလၢပှၤထံၣ် သုမ့ၢ်မၤလီၤလၢ ပှၤမ့ၢ်ဒဲသုမဲာ်ဒီး သုဒဲဆၢပှၤမဲာ် ပှၤမ့ၢ်ကိးဃါတၢ် သုကိးဃါတၢ်ဒ်ဒီး သုမ့ၢ်တဲလၢပှၤတဂ့ၤဒၣ်တၢ် သုဒ်သိးသိးလီၤ ပတဂ့ၤလီၤဒ်သိးသိးလီၤဘၣ်, ပတဘၣ်ဆိၣ်ဂ့ၤလၢၤနီတပၤလၢၤဘၣ်. အဃိသတးန့ၣ်ဒီး ဒ်သိး ပှၤမ့ၢ်ဒုးဒွဲၣ်ဂ့ၤ ပှၤမ့ၢ်ဆိၣ်ဂ့ၤထုဂ့ၤဒီး သုမ့ၢ်ကဲထီၣ်တၢ်ကံၢ်တၢ်စီန့ၣ် ဆီၣ်လီၤသးအိၣ်ကစုဒုဒီး မၤလၢအဂ့ၤကတၢၢ်, ဒီးမုၢ်တနံၤဒီး ပှၤမ့ၢ်တသ့ၣ်ညါသုဒီးကသ့ၣ်ညါက့ၤသု, ပှၤမ့ၢ်တထံၣ်သုဒီးကထံၣ်က့ၤသု, ပ ပမ့ၢ်တယူးယီၣ်သုတဘၣ်ကယူးယီၣ်က့ၤသုန့ၣ်ဒီး ကဲထီၣ်တၢ်သးဆး, ဒီးသုတကဲထီၣ်တၢ်သးဟ့တၢ်သးကါလၢ သုပှၤကလုာ်အဂီၢ်တဂ့ၤ. သုမ့ၢ်မၤလၢတၢ်သူၣ်က့ၣ်သးကါဒီးကဒဲကဒဲ, တဂၤဂၤဆူၣ်လိာ်သး တဂၤဂၤတဲလိာ်သးန့ၣ်ဒီး သူသူလွံၢ်လၢပခီၣ်လိၤစီၤစီလံာ်ဒီနံၣ်ပိာ်ဘိ, သူသူလွံၢ်လၢပခီၣ်ညါစီၤစီလံာ်ဒီနံၣ်ခိၣ်ဖး, ပာ်ဒိးန့ၢ်က့ၤတၢ်ဘျုးတၢ်ဖှိၣ်ဒီးတၢ်လၤတၢ်ကပီၤမ့ၢ်ဒၣ်သုးမီၤစိရိၤ စစ်အာဏာရှင်တဖုန့ၣ်လီၤ. ဒီးပဝဲကဒဲကဒဲန့ၣ် အိၣ်ဒၣ်လၢ ပကလီၤမၢ်လီၤ. ဒ်သိးပသုတလီၤမၢ်တဂ့ၤအဂီၢ်န့ၣ်ဒီး ပကအိၣ်ဒီးတၢ်သူၣ်ဆးသးဆးလၢတဂၤဒီးတဂၤ, သးမ့ၢ်ဆါကီတဂၤဒီး မ့ၢ်ပျုၢ်ကီတဂၤဒီးဆှါကီတဂၤ, မ့ၢ်ဆှါကီတဂၤပျုၢ်ကီတဂၤ, မ့ၢ်ပျုၢ်ခံဂၤလဲၤလီၤန့ၣ် ပှၤသူအီၤပှၤသ့နီတဂၤလၢၤဘၣ်န့ၣ်, အဝဲန့ၣ်ယၤတဂၤယတၢ်ကွၢ်ယတၢ်ကနၣ်ယတၢ်တဲလၢကတီၢ်ဒီးနၣ်ရံၣ်ဝဲလီၤ. ယအိၣ်လၢမုၢ်နၤခီတၢ်ဆၢကတီၢ်မ့ၢ်ဝဲအနၣ်ရံၣ် 10, 36 မံးနံးလံ. ဒီးယဆိကမိၣ်ယကမံလီၤယကကွၢ်ဒီးကွၢ်တၢ်အိၣ်သးတစဲးဖိ, ယထံၣ်အီၤဒီးယဒီပုၢ်ဝဲၢ်တဂၤဒီး တဲလီၤကီတၢ်ဒီး ပျးလီၤဒီးစုဖံးခီၣ်ဖျီၣ်, သးဟံးလၢ dollar တပီၢ်ပီၢ်ခံပီၢ်ပီၢ်, ဟံးတပီၢ်ဂ့ၤခံပီၢ်ဂ့ၤ တမၢခံမၢဂ့ၤန့ၣ်ဒီး တခိၣ်လီၤန့ၣ် နခီၣ်ဖံးတခိၣ်ဒီး ပှၤကညီအိၣ်လၢအဆံဒီး ပှၤကညီလၢအကယၤ နခီၣ်ဖံးတခိၣ်လီၤဒီး အတကူလိာ်ပှၤကညီဘၣ်. ဒ်သိးကကူဒီးပှၤကညီအဂီၢ်ဟီန့ၣ်ဒီး ဖဲပှၤထံၣ်ဆံးနၤဆၢကတီၢ်န့ၣ်ဒီး ဘၣ်သးခုဟီ, ဖဲပှၤထံၣ်ဆံးနၤအဆၢကတီၢ်န့ၣ်ဒီး တဘၣ်သးအုးလၢပှၤထံၣ်ဆံးနၤအဖီခိၣ်တဂ့ၤ. နတမ့ၢ်ပှၤဆံးတီနံၤလၢယူဒၤအပူၤဘၣ်. ပသူၣ်ကံၢ်သးကျိၤတဲလီၤ. ဖဲပှၤထံၣ်ဆံးနၤဆၢကတီၢ်န့ၣ်ဒီး ထ့ဒိၣ်ထီၣ်နသး ဒီးဟံးန့ၢ်တၢ်ဂံၢ်တၢ်ဘါ, ဒီးမုၢ်တနံၤနမ့ၢ်အိၣ်ဖျါန့ၣ်ဒီး ဒ်သိးပှၤသးပှၢ်တဲဝဲဒၣ်အသိး, တၢ်သ့န့ၣ်ဒုးဃာ်လၢသုး နမ့ၢ်ရၤလီၤယကဖုး, နမ့ၢ်သ့န့ၣ်ဒုးဃာ်ဘၣ်စၢၤအီၤ, ပာ်ဃာ်ဘၣ်စၢၤအီၤ, ကၢၤဃာ်ဘၣ်စၢၤအီၤ, တီဃာ်ဘၣ်စၢၤအီၤ, ဒီးမုၢ်တနံၤဒီး နမ့ၢ်ရၤလီၤထံၣ်န့ၣ် ပှၤကဖုးဒၣ်ဝဲ လၢန့ၣ်ဟီတဒုးဃာ်ဒံးဘၣ်, တစိာ်ဃာ်ဒံးဘၣ်, တပူဃာ်ဒံးဘၣ်ဒီး ရၤလီၤမီၢ်ဘျီဒီး တၢ်မ့ၢ်လၢာ်န့ၢ်ပှၤလီၤဒီးကဲထီၣ်တၢ်ခိၣ်ဖီမဲာ်ဆှး, ဒ်သိးသုတလဲၤဖုးကၠီဖုးတဂ့ၤန့ၣ်, တၢ်လၢအအိၣ်ဒီးပှၤပကဘၣ်ဒုးဃာ်ဘၣ်စၢၤအီၤ, ပကပၢၤဃာ်ဘၣ်စၢၤအီၤ, ဒီးလၢခံကတၢၢ် ဖဲပှၤဂၤတၢ်မ့ၢ်တအိၣ်လၢၤဒီး ပရၤလီၤဘျီန့ၣ်ဒီး ပှၤဂၤကဖုးဒၣ်ဝဲ, တၢ်လၢယအဲၣ်ဒိးတဲတၢ်အါတစှၤထဲအံၤ, ယဒီပုၢ်ဒီဝဲၢ်ဒုးကွၢ်ထီၣ်တၢ်တဘျုးဂၤ, ဒီးယစံးဘျုးဘၣ်ယဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိလၢကွၢ်တၢ်ကနၣ်တၢ်သ့ၣ်တဖၣ်ကိးဂၤဒဲး, သုကပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ ဘၣ်မုာ်သးဖှံ, သံဖိဃီဖိကမၤမုာ်အီၣ်ဝံၤ ကအီၣ်ကုာ်အီပှဲၤ, သုကပူၤခိၣ်ဘျါညါဒီး တၢ်မ့ၢ်အံၤပျ့ၤသွဲၣ် တၢ်လၢသုထံၣ်အီၤတသ့ကွၢ်တဖျါ တၢ်လၢကမၤဟးဂီၤသုတၢ်အိၣ်မူ, ကမၤဟးဂီၤသုဘူးသုတံၢ်သုဆွေသုမျိုး အတၢ်အိၣ်မူထူဒိၣ်ယွၤဒိၣ် ကခိၣ်တြီဒီးမၤစၢၤဘၣ်သုတဂၤဒီးကိးနီၢ်ဂၤဒဲး, တုၤဃီၤလၢတၢ်လၢတၢ်ပှဲၤတစု, အဝဲမ့ၢ်တံသုးက့ယဲၢ်တဂၤအတၢ်ကွၢ်တၢ်ကနၣ်, အတၢ်ဟ့ၣ်ထီၣ်တၢ်ထံၣ်တၢ်ပဲာ်ထံနီၤဖး တၢ်ဟ့ၣ်ခီဟ့ၣ်နီၤလီၤ. တမ့ၢ်ပှၤလၢပှၤပှဲၤဘၣ်, တသ့တဘၣ်ဘၣ်, သ့တဘၣ်လၢာ်တကၠီဘၣ်, နူတပၢၢ်နၢ်ပၢၢ် တလၢာ်တကၠီဘၣ်, ဖဲကွၢ်တၢ်ကနၣ်တၢ်ဒီး ထိၣ်က့ၤတယာ်က့ၤဒီးဟ့ၣ်ထီၣ်တၢ်ထံၣ်လီၤ. တၢ်ကတိၤအါထံၣ်ဒ်န့ၣ် တၢ်ကမၣ်ဒ်တစှၤဘၣ်. ပှၤလၢအကနၣ်သ့ၣ်တဖၣ် လၢအကမၣ်သ့ၣ်တဖၣ် ဒီးလၢအဘၣ်ဒိဘၣ်ထံးအီၤမ့ၢ်အိၣ်ဒီးပျၢ်ဘၣ်စ့ၢ်ကီး ပတၢ်ဂံၢ်စၢ်ဘါစၢ်န့ၣ်မ့ၢ်ပတၢ်ဃ့ကညးဘၣ်န့ၣ်လီၤ. ယွၤဆိၣ်ဂ့ၤဘၣ်ပပှၤကလုာ် ဒိၣ်ပလၢဆံးတၢၢ်တဂၤဒီးကိးနီၢ်ဂၤဒဲးတက့ၢ်. တၢ်ဘျုး.